အိၣ်ဆူၣ်လၢ်ကီနီၤ တမုၢ်တကိး တနံၤညါအံၤ ကဲတဲပၠးဝဲကသံၣ်နံတမံၤ, ကသံၣ် တၢ်တခါအံၤကသံၣ်ဝဲ ကၠီဒုလၢ်ဒံးဧါ, ဖီတလးသလၣ်, ဖီတလးသလၣ်လၢယကီၢ်အံၤ တမုၢ်တကိး တဘၣ်ဒီးဝဲ ပယီၤကီၢ်ဘၣ်မၤသးဝဲကွၢ်တကဲး, တၢ်မ့ၢ်အိၣ်န့ၣ်အိၣ်ကဲလီၤ တၢ်မ့ၢ်ဝဲကွၢ်တကဲးအံၤ, ကွၢ်မ့ၢ်တံၤနီၤ ဖီတလးသလၣ်အံၤ, တဲဘၣ်မး တၢ်ယထံၣ်ဘၣ်လဲၣ်တွံၢ် ယအီၣ်ဘၣ်လဲၣ်တွံၢ်နီၤ, ဘၣ်ဆၣ်လၢပှၤတၢ်သးဘ့အိၣ်န့ၣ် အနံၣ်အါအလါယံၤ သနာ်က့သ့ၣ်အဝဲ အီၣ်ဝဲဘၣ်လီၤ, ပှၤညါပှၢ်ဝဲပှၢ်သ့ၣ် ပှၤကညီ 4 နံၣ် 5 နံၣ် 7 နံၣ် 8 နံၣ် အနံၣ် 10, 10 ဘျဲၣ်, တၢ်သးဘ့လၢအီၣ်ကသံၣ်ကပၤတဘၣ်ဘၣ်လၢ ပှၤတဘၣ်ဘၣ် အီၣ်ကသံၣ်ကပၤလၢကိၢ်ဆဲးကသံၣ်လၢကွၢ်တဘၣ်ဘၣ်န့ၣ် အဝဲ န့ၣ်ဒီးကသံၣ်တခါန့ၣ် ညါဘိၣ်ညါပှၢ်အံၤ အယံာ်အမီၢ်အံၤ လီၤမၢ်ကီၢ်ဂၤ, ယထံၣ်ဘၣ်န့ၣ် ကဲန့ၣ် ကတဲပၠး တမုၢ်တကိး ယၤန့ၣ်လၢညါခါန့ၣ် အဝဲ တၢ်သးဘ့အီၣ်န့ၣ် တခီလၢယဂီၢ်ဆံးဂၤ အီၣ်အီၣ်တုၤလၢယ ဒိၣ်အီၣ် 7 နံၣ် 8 နံၣ် တုၤလၢအနံၣ် 10, 12 နံၣ်, 12 နံၣ် 13 နံၣ်မးဝဲအီၣ်ယၤဒံး, 13 နံၣ်မးအံၤ ယန့ၢ် ကသံၣ်တခါအံၤ ယမိၢ်ယပၢ်ဒုးအီၣ်ယၤအဝဲ တၢ်သးဘ့န့ၣ် လီၤမၢ်အဂ့ၢ်တဲာ် ထံဂီၤလီၤမၢ် ထံဂီၤလီၤမၢ်လၢကျဲ ဟဲထီၣ်နီတဘျီလၢၤဘၣ်စ့ၢ် တုၤခါအံၤ နံၣ်ဆံဘျဲၣ်လံ ဘၣ်မး ယထံၣ်ဘၣ်ယအီၣ်ဘၣ် ဘၣ်စးကသံၣ်နံၤန့ၣ် စးကဲလဲၣ်န့ၣ် ဖီတလးသလၣ်, ဖီတလးသလၣ်လၢဟံၣ်နီၤ, လၢပှၤသူလၢတဝီ ဖီတလးသလၣ်န့ၣ် ပကွၢ်တကဲး မၤသးယီၢ်စ့နီၣ်အံၤတကဲး, တၢ်မ့ၢ်မီၢ်မီၢ်ဒီးအံၤ ဖီတလးသလၣ်န့ၣ် ဒ်န့ၣ်နီၤ လွံၢ်ကံၢ်ယဲၢ်ကံၢ် လၢအီၣ်ဘျဲဘျဲန့ၣ် တၢ်ရဲၣ်နကၠီၣ်ဝဲဘဲမီၢ်မီၢ်လၢတၢ်ဒိးအံၤလီၤ, နကၠီၣ်အါဝဲဘဲအိၣ်ထီၣ်တကဲးလီၤဒ်ယၤန့ၣ်, အီၣ်တဘျီန့ၣ် အီၣ်လၢဘျဲဘျဲန့ၣ် ဒ်နီၤ လၢနီၤလွံၢ်ကံၢ်ယဲၢ်ကံၢ် စီလီၤပြံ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 န့ၣ် ကၠီၣ်လၢတပၢတၢ်ပူၤန့ၣ်, ဒီးသိသဲး ကၠီၣ်ကဲဘၣ်ကၠီၣ်တၢ်ဒိးန့ၣ် လွံၢ်ကံၢ်ယဲၢ်ကံၢ်န့ၣ် ဖဲလီၤ ထိၣ်ဒ့ဒံၣ် နီၤ သၢဖျၢၣ်လွံၢ်ဖျၢၣ်, ထိၣ်ဒ့ဒံၣ် လၢဟံၣ်န့ၣ်နီၤ ပှၤဘုၣ်န့ၢ်ထိၣ်ဒ့ၣ်ထးမဆါမီၢ်မီၢ်န့ၣ် အဝဲန့ၣ် တမ့ၢ်လၢပှၤဆါစပၢၤဘၣ်, ပှၤဘုၣ်န့ၢ်ထိၣ်ဒ့ၣ်ထးမဆါဒံၣ်ဒီး ကစၢ်ဘုၣ်န့ၢ်လၢဟံၣ်မီၢ်မီၢ်န့ၣ်, အန့ၣ် နီၤသၢဖျၢၣ် မ့တမ့ၢ်လွံၢ်ဖျၢၣ်, ဒီးဖီတလးသလၣ်အံၤန့ၣ် လွံၢ်ကံၢ်ယဲၢ်ကံၢ် နကၠီၣ်ဃုာ်ဒ်သိးပှၤကၠီၣ်တၢ်ဒိးန့ၣ်, ကၠီၣ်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 တုၤလၢမံလံဧါ မံလံန့ၣ်, အဝဲ ကၠီၣ်လီၤကိၢ်လၢၤလၢၤန့ၣ် အီၣ်လီၤ. ဒုးအီၣ်ဝဲပှၤတၢ်ဆါကစၢ်တဂၤန့ၣ် ပှၤတၢ်သးဘ့ထီၣ်, တၢ်သးဘ့ထီၣ်ကစၢ်တဂၤန့ၣ် ဒုးအီၣ်တၢ်တဂၤန့ၣ် ဒုးအီၣ်န့ၣ် ဒုးအီၣ် အခ့ခါဒီး အခ့ခါတလိၣ်ဘၣ်မး အခ့ခါတကၢၢ်တကၢၢ်, မ့ၢ်ယၤန့ၣ် ယအီၣ်လၢမုၢ်ဟါလီၤဒ်ယၤ, ဒုးအီၣ်လီၤ ဒုးအီၣ်ဘျဲဘျဲန့ၣ် အီၣ်မ့ၢ်တလၢမုၢ်အီၣ်ဆူၣ်န့ၣ်ကဲ အီၣ်တုၤလၢတကဲတကီဘၣ်န့ၣ်, တုၤလၢအီၣ်မ့ၢ်ဝံၤလီၤန့ၣ် ကဲလီၤ. အိၣ်ဝဲဝဲတယဲၢ်ဘၣ်န့ၣ် အီၣ်လၢမုၢ်ဟါလီၤန့ၣ်, လၢဖးဖီမုၢ်န့ၣ် အိၣ်ဝဲမးနီၤအီၣ်လၢမုၢ်ဟါလီၤယၤ လၢဖးဖီမုၢ်န့ၣ် အဝဲဝ့ၤအနၤလီၤ. နဘၣ်သးဘီလီၤ. နဘၣ်သးဘီဟဲထီၣ်နထံသးတန့ၢ်ဘၣ်. နဘၣ်သးဘီဟဲထီၣ်ဟဲထီၣ်လီၤ နဘီလီၤ နဘီလီၤတၢ်တဘၣ်လီၤ. ဘီလီၤဖီတလးတလၣ် နအီၣ်အကၠီၣ်မုၢ်ဂၤဒီး ထိၣ်ဒ့ဒ့ၣ်မုၢ်ဂၤန့ၣ် နဘီလီၤဘီဘီဘီ တုၤလၢဘီတကဲတကီဘၣ်န့ၣ် တုၤလၢလီၤ တုၤလၢနဘီတုာ်န့ၣ်ဧါန့ၣ်, နဘီမ့ၢ်တန့ၢ်ဧါန့ၣ် နတူလီၤနကိာ်ပူၤဒီး နစုနၤန့ၣ် နဘီ တူဘီညါန့ၣ်, တုၤလၢဘီတန့ၢ်လၢၤဘၣ်န့ၣ် နပတုာ်ယကဲလီၤ. အဝဲန့ၣ် တၢ်သးဘ့ၣ်, တၢ်သးဘ့ၣ်န့ၣ် အဝဲန့ၣ် အဂံၢ်တဲာ်, အဝဲန့ၣ် အဒၢးတဲာ်ဖးန့ၣ် ဘၣ်သ့ၣ်ညါ, ယၤန့ၣ် ယအီၣ်ယမၤကဲလီၤ ယမိၢ်ကၠီၣ်န့ၢ်ယၤကဲလီၤ ယမိၢ်ဒီးယပၢ်ကၠီၣ်န့ၢ်ယၤကဲလီၤ. ယအီၣ်ဝဲတဘျီန့ၣ် တုၤခါအံၤလီၤမၢ်န့ၢ်ဘၣ်, တုၤခါအံၤဟဲထီၣ်တန့ၢ်လၢၤဘၣ် အနံၣ် 10 ဘျဲၣ်လံ. တၢ်သးဘ့ၣ်အီၣ်နၤတမုၢ်တကိးဝဲ ဘၣ်နးနးမး, နကၠီတၢ်ဃၢတကဲး, အဝဲထီၣ်နသးဃ့လီၤ နသးတပှဲၤလၢၤဘၣ်, နသးဃ့လီၤ နသးတဖှံလၢၤဘၣ်, မ့ၢ်ဝဲဒီးဘၣ်တၢ်ချံတကဲး နသးဃ့အီၤလီၤ. မ့ၢ်ဒီးနစံၣ် လိာ်ကွဲတကဲးမ့ၢ် နသးဃ့အီၤလီၤလးမး, ဘၣ်နးနးမး, ကဲတၢ်သးဘ့ၣ်အီၣ်ဘၣ်ညီဘၣ်တဂၤထၢမး, ဘၣ်တဂၤညါပှၢ်, က့ၤလံ တၢ်သးဘ့ၣ်အီၣ်ဒံးအါန့ၣ်, အသု ဆဲးကသံၣ်သဲး အိၣ်ကသံၣ်သဲး တဘၣ်ဝဲဒ်အံၤ မၤန့ၣ် ကသံၣ်တခါ တမ့ၢ်တကိးဘၣ်ထံဆးလီၤအံၤ, ယအီၣ်ဘၣ် ယတဲ ယအီၣ်ဘၣ်ထံဆးလီၤ ယအီၣ်ဘၣ်လၢတွံၢ်အံၤ, ကဲန့ၣ် ယဟဲတဲပၠးဘၣ်နသု, နသုမ့ၢ်လိၣ်ဘၣ်ဒီး ကွၢ်န့ၣ် ကွၢ်ယ video မၤန့ၢ်သ့ယၤ, သုမ့ၢ်တလိၣ်ဘၣ်သ့ၣ်တမုၢ်တကိးသ့ အဝဲမ့ၢ်အိၣ်မ့ၢ်တိၢ်, သုမ့ၢ်ထံၣ်သနာ်က့သ့ၣ်သုဖ့ၣ်လီၤသ့ ကဲန့ၣ်လီၤ တမုၢ်တကိး ယဟဲတဲပၠးနသု, အိၣ်ဆူၣ်အိၣ်ချ့ကိးဂၤဒဲးနီၤ, ယကပတုာ်ဝဲ video ဖဲလီၤနီၤ, အိၣ်ဆူၣ်အိၣ်ချ့ဟ့ၣ်ဂံၢ်ဟ့ၣ်ဘါယၤကိးဂၤဒဲး.